ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 18 သီ 2023 ဒီးပကမၤလိသကိးလံာ်ဝံဃ့းစက့လး အဆၢဒိၣ် 48 အဆၢဖိ 1 ပလၢ 35 လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤထူးထီၣ်လၢပဂီၢ်လီၤ. တမ့ၢ်ထဲလၢပကအိၣ်မူလဲၤခီဖျိတၢ်ကီတၢ်ခဲတၢ်တံာ်မုၢ်တံာ်တာ်ဘၣ်. မ့မ့ၢ်တခီန့ၣ်ဒီး ပကအိၣ်မူမၤလိကစၢ်ယွၤအကလုၢ်ကထါဒီးအါထီၣ်ဂီၢ်ထီၣ်လၢကစၢ်ယွၤအပူၤအဃိသတးဒီး ပစံးဘျုးက့ၤနၤလီၤ. တနံၤညါအံၤန့ၣ် ပတၢ်မၤလိ လံာ်ဝံဃ့းစက့လးလၢ 11 တဆၢဒိၣ်ဒီး ကစၢ်ယွၤအိၣ်ဒီးပှၤဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သူၣ်ထံသးဆးလၢပကမၤလိနၢ်ပၢၢ်တၢ်အဃိသတးဒီးတၢ်ဘျုးလီၤ. ဒီးဆၢကတီၢ်ခဲကဒီးဆူညါ ပကအိၣ်ဒံးဒီးတၢ်မၤလိသ့ၣ်တဖၣ် ကစၢ်ကွၢ်က့ၤပှၤ ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိဒူၣ်ထၢဒူၣ်သဝီဖိသ့ၣ်တဖၣ် ကစၢ်ဆိၣ်ဂ့ၤက့ၤပှၤ ဒီးတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ဒုးတၢ်ယၤ တၢ်သုးလီၢ်သုးကျဲ တၢ်ဃ့ၢ်မှံဟးဖျိး တၢ်သံတၢ်ပှၢ် တၢ်ဆူအီၤပာ်အီၤမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး တၢ်လၢတၢ်ပှဲၤန့ၣ် အိၣ်ဒၣ်လၢကစၢ်ယွၤအပူၤအဃိသတး ကစၢ်ယွၤကမၤလၢပှဲၤက့ၤပတၢ်အိၣ်မူ ဒီးကဒုးအါထီၣ်က့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဝံဃ့းစက့လးအဆၢဒိၣ် 48, အဝဲအံၤန့ၣ်န့ၣ်မ့ၢ်ဝဲဒၣ် ဝံဃ့းစက့လးလၢ 11 တဆၢဒိၣ်, ဒီးအဝဲအံၤမ့ၢ်ဝံန့ၣ်န့ၣ် ပမၤလိလံာ်စီဆှံအိၣ်ဝဲဒၣ် 932 ဆၢဒိၣ်အံၤန့ၣ်လီၤ. အဃိသတးဒီး ပဘၣ်စံးဘျုးက့ၤကစၢ်ယွၤ, ဒီးဆူမဲာ်ညါဒုဒီး အိၣ်တ့ၢ်အိၣ်တ့ၢ် ဘၣ်ဆၣ်တသ့အါလၢၤဘၣ်, 2024 မ့မ့ၢ် 3 လါတီၢ်ပူၤဒုဒီး အဝဲအံၤဒုဒီး ပနာ်လၢလံာ်စီဆှံဒီတဘ့ၣ်ညါန့ၣ် ကဝံၤဝဲလီၤ. အဝဲမ့ၢ်ဝံၤအီၤန့ၣ် ပတဲလၢပကဟ့ၣ် PhD လီၤ. Pure Heart Devotion of Bible Study လီၤ. အဝဲ PhD, Pure Heart Devotion of Studying the Bible လီၤ. အဃိသတးန့ၣ်ဒီး ပစံးဘျုးကစၢ်ယွၤအဘျုးအဖှိၣ် ပဝဲဒိကနၣ်တၢ်သ့ၣ်တဖၣ် ကိးဒံကိးနီၢ်ဂၤဒဲး မၤလိဒီးဒိၣ်ထီၣ်အါထီၣ်လီၤ. ဒီးခဲမုၢ်ဆ့ၣ်တနံၤအံၤန့ၣ်ဒီး ပကမၤလိလံာ်ကလီးစဲ ဒီးဆူမဲာ်ညါဒီး ပကလဲၤဆူညါကွ့ၢ်ကွ့ၢ်လီၤ. တၢ်ဘျုးဒိၣ်မးလီၤ. ဒီးခ့ခါကျိာ် လံာ်စီဆှံတဆၢဒိၣ်အံၤ ခ့ခါကျိာ်အီၤန့ၣ်န့ၣ် အဝဲနီၤလီၤဝဲဒၣ် တၢ်ဂ့ၢ်လွံၢ်မံၤန့ၣ်လီၤ. တၢတမံၤ တၢ်နီၤလီၤထံကီၢ် လၢပှၤဒူၣ်တဖၣ်အကျါ, အခီပညီန့ၣ် ကစၢ်ယွၤအပှၤကလုာ် အပှၤဒူၣ်ဖိထၢ ကစၢ်ယွၤဆိၣ်ဂ့ၤက့ၤအဝဲသ့ၣ်တဖၣ်ဒီး ဟ့ၣ်က့ၤအဝဲသ့ၣ်တဖၣ်ထံကီၢ်လၢဒူၣ်တဖၣ်အကျါလီၤ. အဆၢဖိ 1 ပလၢ 7 လီၤ. ခံန့ၣ် တၢ်နီၤဖးလီၤဆီတတီၤ လၢထံကီၢ်အခၢၣ်သး, အဝဲထံကီၢ်အခၢၣ်သးန့ၣ် ဘၣ်တၢ်နီၤလီၤ တၢ်လီၤဆီတတီၤလီၤ. ဒီးအဆၢဖိ 8 ပလၢ 22, ဒီးသၢခါဒၣ်တၢ်လီၢ်တၢ်ကျဲလၢဒူၣ်အဂၤတဖၣ်အဂီၢ် အဆၢဖိ 23 ပလၢ 29, ဒီးတၢ်ဂ့ၢ်လွံၢ်မံၤတမံၤန့ၣ်န့ၣ် ဝ့ၢ်ယရူၤၡလ့ၣ်အတြဲၤဖးဒိၣ်တဖၣ်, အဝဲအဆၢဖိ 30 ပလၢ 34 လီၤ. Harper Study Bible အညါပူၤန့ၣ် အဝဲနီၤလီၤဝဲဒၣ်တၢ်ဂ့ၢ် The Land Allotted to the North အဝဲကလံၤစိးတခီ, တၢ်လီၢ်တၢ်ကျဲလၢဘၣ်တၢ်နီၤလီၤ အဆၢဖိ 1 ပလၢ 7, ဒီးခံခါ The Allotments to the Priests and Levites အဝဲအံၤန့ၣ်န့ၣ် ပှၤလ့ၤဝံဖိဒီး အခီပညီန့ၣ်န့ၣ် ပှၤလုၢ်တၢ်အဒိၣ်သ့ၣ်တဖၣ် allotment တၢ်လၢတၢ်ဟ့ၣ်လီၤအဝဲသ့ၣ်တဖၣ်, ဒီးသၢခါတခါန့ၣ် The Allotments for the City လၢဝ့ၢ်အဂီၢ်န့ၣ်န့ၣ် ဘၣ်တၢ်နီၤလီၤအီၤ 15 ပလၢ 20, ဒီးလွံၢ်ခါတခါ The Allotments for the Prince လၢစီၤပၤ အဝဲအဂီၢ်န့ၣ်န့ၣ် ဘၣ်တၢ်ပာ်လီၤအဆၢဖိ 21 ပလၢ 22, ဒီးယဲၢ်ခါတခါန့ၣ် The Land Allotted to the South and Sacred Portion အဝဲန့ၣ် တၢ်လီၢ်လၢအခီပညီကလံၤထံးတခီဒီး တၢ်လီၢ်စီဆှံအဂီၢ်န့ၣ်လီၤ. ဒီးဃုခါ The city name the Lord is there ဝ့ၢ်န့ၣ် ဘၣ်တၢ်ယုၢ်အမံၤလၢ ကစၢ်ယွၤအိၣ်ဖဲန့ၣ်လီၤ. The Lord is there အံၤန့ၣ်လီၤ. အခီပညီန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်မိၢ်ပှၢ်တဖၣ်န့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ်ဝဲဒၣ် ပှၤဒူၣ်အကျါ နီၢ်ထံကီၢ် ခီပညီန့ၣ် အဝဲသ့ၣ်တဖၣ်န့ၣ်န့ၣ် ပှၤဃ့ၢ်မှံဟးဖျိး ဘၣ်ဆၣ်က့န့ၣ် ကစၢ်ယွၤကပာ်ဖှိၣ်က့ၤ ဒီးကစၢ်ယွၤကနီၤလီၤက့ၤ အဝဲသ့ၣ်တဖၣ် ပှၤဒူၣ်အကျါနီၢ်ထံကီၢ် လုၢ်တၢ်လ့ၤဝံ ကိးဂၤဂီၢ်လီၤ. ထိၣ်နီၣ်တရံးဝ့ၢ်အမံၤ, အခီပညီန့ၣ် ဝ့ၢ်ယဲန့ၣ် ဒ်အမံၤအိၣ်ဝဲအသိးန့ၣ် ဘၣ်ထိၣ်ဒီး ဘၣ်တရံးဒံးဃာ်န့ၣ်လီၤ. ဒီးဝ့ၢ်ပဲတြီတဖၣ်အမံၤ, အဝဲပဲတြီယဲန့ၣ် အမံၤအိၣ်ဝဲဒၣ် ထိၣ်နီၣ်တရံးဝ့ၢ်အမံၤ, ယွၤအိၣ်ဒီးပှၤကိးမုၢ်နံၤလီၤ. ဝ့ၢ်န့ၣ် အမံၤယဲန့ၣ်န့ၣ် ဝ့ၢ်မံၤယဲန့ၣ်မ့ၢ်ဝဲဒၣ် ယွၤအိၣ်ဒီးပှၤကိးမုၢ်နံၤဒဲးအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. ဒီးတၢ်ကလုၢ်ထူန့ၣ်မ့ၢ်ဖဲ အဆၢဖိ 35 လီၤ. အကတၢၢ်အဆၢဖိ 35 န့ၣ် အနီၣ်ထိၣ်တပိၢ် ဝးတရံးမ့ၢ်ဝဲအစိၣ် 16,000 လီၤ. ဒီးလၢမုၢ်တနံၤလံ ဝ့ၢ်မံၤမ့ၢ် ယွၤအိၣ်ဖဲန့ၣ်လီၤ. God is there. The Lord is there. ယွၤအိၣ်ဖဲန့ၣ်လီၤ. The Lord is here. ဒီးကစၢ်ယွၤအိၣ်ဖဲအံၤလီၤ. အဝဲတၢ်ကလုၢ်ထူလီၤ. ဒီးတၢ်ကတိၤလၢညါန့ၣ်န့ၣ် တၢ်ဒုးတအိၣ်န့ၢ်သါကီၢ်, ယွၤအိၣ်ပကျါဆိၣ်ဂ့ၤလီၤ. ခဲအံၤန့ၣ်န့ၣ် ပှၤထံဖိကီၢ်ဖိသ့ၣ်တဖၣ် ကဒိးန့ၢ်ဘၣ်က့ၤအထံကီၢ်ဒၣ်ဝဲ ဒီးအခီပညီန့ၣ် လၢပှၤလၢအမၤနၢၤမၤကျံၤဆီၣ်ဘံၣ်ဆီၣ်ဘၢတၢ်န့ၣ်လီၤ. လၢညါခီဒုဒီး ကီၢ်ကလၤသူကီၢ်န့ၣ် ဘၣ်ဒုးက့ၤတၢ်အကီၢ်လၢကီၢ်အဲကလံး, ဒီးဝဲ ပထံပကီၢ်စ့ၢ်ကီး ပဘၣ်ဒုးက့ၤတၢ်လၢ ပှၤအဲကလံးဖိသ့ၣ်တဖၣ် ဒီးပှၤ Japan ဖိသ့ၣ်တဖၣ် ပှၤဖုၣ်ခီၣ်ဖိသ့ၣ်တဖၣ်အအိၣ်, ဒီးအခဲအံၤဒၣ်လဲာ်န့ၣ် တၢ်ဒုးစ့ၢ်တကတၢၢ်ဒံး, ဒ်သိးပကဒိးန့ၢ်ဘၣ်က့ၤ ပထံပကီၢ် ပတၢ်အိၣ်ဆိးအလီၢ် အဝဲအံၤန့ၣ်န့ၣ် အဝဲပတၢ်ဂ့ၢ်စ့ၢ်န့ၣ် တကတၢၢ်ဒံး ဘၣ်ဆၣ်က့အံၤန့ၣ်န့ၣ် လၢလံာ်စီဆှံညါပူၤဒုဒီး အဝဲတၢ်ဒုးတအိၣ်ဘၣ် ဒီးတၢ်ကတိၤလၢညါ န့ၢ်သါကီၢ် ယွၤအိၣ်ပကျါ ဆိၣ်ဂ့ၤလီၤ. အဃိသတးန့ၣ်ဒီး ပကအိၣ်ဃူအိၣ်ဖိးက့ၤ ဒီးပကဒိးန့ၢ်ဘၣ်က့ၤပထံပကီၢ် ပအိၣ်ပဆိးအလီၢ်, ဒီးအဝဲန့ၣ်ကစၢ်ယွၤကအိၣ်ကဆိးလၢပကျါ, ဒီးကမ့ၢ်ဝဲဒၣ်တၢ်ဆိၣ်ဂ့ၤအလီၢ်လီၤ. မ့တမ့ၢ်အဃိသတးန့ၣ် တဒုးလီၤယၤလီၤနသး, သူၣ်ဟ့သးဟ့ သူၣ်က့ၣ်သးကါ, မၤနၢၤမၤကျံၤဆီၣ်ဘံၣ်ဆီၣ်ဘၢ, အဝဲန့ၣ်မၤသံမၤဂီၤ ဒိလီၤတီၤလီၤခးလီၤအသး, အဝဲစ့ၢ်န့ၣ်န့ၣ် တကတၢၢ်နီတဘျီလၢၤ. အဃိသတးန့ၣ်န့ၣ်ဒီး ကစၢ်ယွၤ အဝဲမ့ၢ်အိၣ်ဒီးပှၤန့ၣ်န့ၣ် အဝဲန့ၣ် ပကနီၤလီၤက့ၤ ပတၢ်အိၣ်တၢ်ဆိးအလီၢ်ဒၣ်ဝဲ, ဒီးကစၢ်ယွၤကအိၣ်ဒီးပှၤဒီးကမ့ၢ်တၢ်ဃူတၢ်ဖိးအလီၢ် လၢဟီၣ်ခိၣ်တဘ့ၣ်အံၤအဂီၢ်န့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ဒၣ်, အဝဲဒၣ်တဒူၣ်ဒီး ဒၣ်ရှ့ လံရှ့ရဲၣ်ဒါဘ့ၣ်, ပှၤဒၣ်တဒူၣ်, ပှၤအၤရှ့ၣ်တဒူၣ်, နၤတလံတဒူၣ်, မနၤရှ့ၣ်တဒူၣ်, အ့ဖြ့ၣ်တဒူၣ်, ယူဒၤတဒူၣ်, ရူဘ့ၣ်တဒူၣ်ဝဲန့ၣ်န့ၣ် လံာ်စိးတခီဒုးမၤန့ၢ်, ကလံာ်စိးတခီန့ၣ် ပှၤအဒူၣ်ဝဲဆၢန့ၣ်မၤန့ၢ်လီၤ. အဝဲန့ၣ်မ့ၢ်ဖဲဆၢဖိ 1 ပလၢ 7 လီၤ. အံၤမ့ၢ်ဒူၣ်တဖၣ်အမံၤလၢကလံၤစိးတခီလၢဃ့သရိာ်ဃၢၤ, ဖဲပှၤလဲၤဆူဃမါသး ဃစၢ်ဂ့ၤနၤ, ဒၤမ့းစ့းအဃၢၤဆူကလံၤစိးဆူဃမါသးအဃၢၤလၢမုၢ်ထီၣ်တခီ ပၢၢ်လၢမုၢ်နုာ်တခီမ့ၢ်အဃၢၤလီၤ. အန့ၣ်မ့ၢ်ဒၣ်တဒူၣ်ဒီး, လၢဒၣ်အဃၢၤန့ၣ် အၤရှ့ၣ်တဒူၣ်, အၤရှ့ၣ်အဃၢၤန့ၣ် နၤတလံတဒူၣ်, လၢနၤတလံအီၤန့ၣ် မနၤရှ့ၣ်တဒူၣ်, ဆၢဖိ 5 န့ၣ် မနၤရှ့ၣ်အဃၢၤအီၤန့ၣ်န့ၣ် အ့ဖြ့ၣ်တဒူၣ်ဒီး 6 အီၤန့ၣ်န့ၣ် အ့ဖြ့ၣ်အဃၢၤန့ၣ် ရူဘ့ၣ်တဒူၣ်, ဒီးလၢရူဘ့ၣ်အဃၢၤန့ၣ် ယူဒၤတဒူၣ်, ဒီးလၢယူဒၤအဃၢၤလၢမုၢ်ထီၣ်ပၢၢ်လၢမုၢ်နုာ်တခီန့ၣ် တၢ်ဝံၤထီၣ်လၢသုကမၤဘူၣ်န့ၣ် ကအိၣ်ကဆိးဝဲဒီးဃီၤ, ဒီးတဖိးအစိၤ 25,000, ဒီးအထီထံသိးသိးဒီးတၢ်အဂီၢ် တဂီၤလၢမုၢ်ထီၣ်တခီပၢၢ်လၢမုၢ်နုာ်တခီလီၤ. ဒီးအလီၢ်စီဆှံကအိၣ်ဝဲလၢအသးကံၢ်ပူၤလီၤ. အဝဲအံၤန့ၣ်န့ၣ် အခီပညီနဘၣ်ထိၣ်တၢ် ဒီးနဘၣ်ပာ်တၢ်လၢတၢ်အလီၢ်စီဆှံအဂီၢ်. အဆၢဖိ 9 အံၤန့ၣ် တၢ်ဝံၣ်ထီၣ်လၢသုမၤဘူၣ်ယွၤအထီကမ့ၢ်နီၣ်ထိၣ် အဝဲန့ၣ်န့ၣ် တၢ်လၢနဘၣ်မၤဘူၣ်ယွၤ လၢနဘၣ်လုၢ်ထီၣ်ဆူကစၢ်ယွၤအအိၣ်ဟီၣ်ခိၣ်ဝဲန့ၣ် အထီကမ့ၢ်ဝဲဒၣ်နီၣ်ထိၣ်တပိၤ အစိၤ 2508 န့ၣ် အစိၤ 100 လီၤ. ဒီးတၢ်ဝံၣ်ထီၣ်စီဆှံကအိၣ်ဝဲလၢအဝဲသ့ၣ်အဂီၢ် ကအိၣ်လၢပှၤလုၢ်တၢ်အဒိၣ်အဂီၢ်လၢကလံၤစိးတခီထီ အစိၤ 2500, ဒီးဆူမုၢ်နုာ်တခီအဒိၣ်ဃီအစိၤ 100, ဒီးဆူမုၢ်ထီၣ်အဒိၣ်ဃီအစိၤ 100, ဒီးဆံကလံၤထံးတခီအထီအစိၤ 2500 န့ၣ်လီၤ. ဒီးယွၤအလီၢ်စီဆှံကအိၣ်ဝဲလၢအသးကံၢ်ပူၤလီၤ. အဝဲစ့န့ၣ် မ့ၢ်ဝဲဒၣ် တၢ်လုၢ်တၢ်လီၢ်လၢပကဘၣ်ပာ်အီၤလၢကစၢ်ယွၤ လုၢ်ထီၣ်လၢကစၢ်ယွၤအဂီၢ်လီၤ. အဆၢဖိ 11 န့ၣ်, ဒီးကအိၣ်ဝဲလၢပှၤလုၢ်တၢ်အဒိၣ်လၢတၢ်ပာ်အီၤလၢစီၤစၣ်တိၣ်အဖိခွါလၢအကွၢ်ယတၢ်ပၢၢ်လၢအတဟးဖျိး ဖဲအကတီၢ်လၢပှၤအံၣ်စရ့လးဟးဖျိးဝဲလၢပှၤလံၤဝဲဟးဖျိးတၢ်အသိးန့ၣ်အဂီၢ်လီၤ. ဒီးကဲထီၣ်မၤဘူၣ်အလီၢ်စီဆှံ, တၢ်မၤဘူၣ်အလီၢ်စီဆှံ, တၢ်မၤဘူၣ်စီဆှံကတၢၢ်လၢပှၤလံၤဝံဖိအဃၢၤလၢဟီၣ်ခိၣ်ဝံၣ်ထီၣ်အသးကျါလီၤ. အဝဲစ့န့ၣ် တၢ်လီၢ်တၢ်ကျဲန့ၣ်ဒီး မ့ၢ်တၢ်စီဆှံလၢယွၤအဂီၢ်လီၤ. ဒီးအဝဲတဘၣ်တၢ်ဆါကွံာ်အနီတစဲးဘၣ်, ဒီးတဘၣ်လဲလိာ်ဘၣ်အီၤဘၣ်, တဘၣ်ဟ့ၣ်လီၤကွံာ်အတၢ်သးအဆိဘၣ်. အဂ့ၢ်ဒ်အံၤ, မ့ၢ်တၢ်လီၢ်စီဆှံလၢယွၤအဂီၢ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤ ယွၤအဂီၢ်တၢ်လီၢ်စီဆှံ လုၢ်ဒိၣ်စၣ်ဒိၣ် ပှၤစီဆှံန့ၣ်လီၤ. ကစၢ်ယွၤအဂီၢ် အဝဲန့ၣ်အဆၢဖိ 8 ပတုၤလၢ 14 န့ၣ်လီၤ. အဆၢဖိ 8 ပတုၤလၢ 14 အံၤဒီး အဝဲပဖးဝံၤ ဒီးအဝဲတၢ်မၤလိခံန့ၣ်လီၤ. ဖိမုၣ်ကၢၤန့ၣ်န့ၣ် ပှၤအဒူၣ်တဖၣ်ဝံၤဒီး အဝဲတၢ်လီၢ်စီဆှံအဂီၢ် တၢ်မၤလိခံဝံၤ အခဲ ပလဲၤဆူတၢ်မၤလိသၢန့ၣ်န့ၣ် ပှၤလၢအမၤဝ့ၢ်တၢ်ဂီၤ ခီပဒိၣ်ပပှၢ်လၢအအံးထွဲကွၢ်ထွဲဝ့ၢ်အဂီၢ်ယဲန့ၣ်န့ၣ် ဝ့ၢ်တၢ်ဟံးဃာ်ဟီၣ်လုၢ်ထီၣ် အဝဲန့ၣ် ဝ့ၢ်န့ၣ်အိၣ်ဒီးအတၢ်ဟံးဃာ်အဟီၣ်ခိၣ်လၢကဘၣ်လုၢ်ထီၣ်ဝဲလီၤ. အဆၢဖိ 15 ပတုၤလၢ 20 လီၤ. ဒီးတၢ်အစိၤ 5000 လၢအအိၣ်လီၤတဲာ်လၢတၢ်ဒိၣ်ဃီအဖီခိၣ်သဃီဒီး တၢ်အစိၤ 2500 န့ၣ် ကကဲလၢအလီၢ်တကဆှီလၢဝ့ၢ်အဂီၢ်လၢပှၤအိၣ်ဝဲအလီၢ်အဂီၢ် ဒီးလၢအလီၢ်အိၣ်ဝဲလၢဝ့ၢ်လၢခိအဂီၢ်ဒီးဝ့ၢ်န့ၣ် ကအိၣ်ဝဲလၢအသးကံၢ်ပူၤလီၤ. ဒီးအံၤမ့ၢ်အထိၣ်အဝဲန့ၣ် အထီကလံၤစိးတခီမ့ၢ်အစိၤ 4500 ဒီးကလံၤထံးတခီအစိၤမ့ၢ် 4500 ဒီးလၢမုၢ်ထီၣ်တခီအစိၤ 4500 မုၢ်နုာ်တခီအစိၤ 4500 လီၤ. ဒီးတၢ်အလီၢ်အိၣ်ဝဲလၢဝ့ၢ်လၢခိန့ၣ် အစိၤမ့ၢ် 250 လၢကလံၤထံးတခီန့ၣ်လီၤ. အဆၢဖိ 18 တၢ်အိၣ်လီၤတဲာ်လၢအစိၤန့ၣ် အိၣ်သဃီဒီးတၢ်ဝံၣ်ထီၣ်အသးစီဆှံန့ၣ် အစိၤ 1000 ဆူမုၢ်ထီၣ်တခီဒီးအစိၤ 1000 မုၢ်နုာ်တခီ အိၣ်သဃီဒီးတၢ်ဝံၣ်ထီၣ်အသးစီဆှံန့ၣ် တၢ်အါထီၣ်န့ၣ် ကကဲလၢတၢ်အိၣ်လၢပှၤလၢအမၤဝ့ၢ်အတၢ်လီၤ. အဆၢဖိ 19 ပှၤလၢအမၤဝ့ၢ်အတၢ်န့ၣ် ကမၤဝဲလၢအံၣ်စရ့လးအဒူၣ်ခဲလၢာ်အကျါလီၤ. တၢ်ဝံၣ်ထီၣ်အသး ဒီဘ့ၣ်ညါအထီအစိၤမ့ၢ် 2500 ဒီးအဒိၣ်ဃီအစိၤမ့ၢ် 2500 လီၤ. သုဘၣ်မၤဘူၣ်တၢ်ဝံၣ်ထီၣ်စီဆှံလၢတၢ်လွံၢ်သနၢၣ်လၢဝ့ၢ်အတၢ်ဟံးဃာ်လီၤ. အဝဲအံၤန့ၣ် လၢဝ့ၢ်အဂီၢ် တၢ်လီၢ်တၢ်ကျဲသ့ၣ်တဖၣ်လၢပှၤဘၣ်လုၢ်ထီၣ်အီၤန့ၣ်လီၤ. လွံၢ်ခါတခါန့ၣ်န့ၣ် ပဒိၣ်ဖးဒိၣ်ပၢတၢ်ဂီၤ အဝဲန့ၣ် အဆၢဖိ 21 ပဒိၣ်ဖးဒိၣ်ပၢတၢ်ဂီၤ ဟံၣ်လီၢ်စီဆှံ ဘၣ်လုၢ်ထီၣ် အဝဲဟံၣ်လီၢ်စီဆှံန့ၣ်န့ၣ် အဆၢဖိ 21 ပတုၤလၢ 22 န့ၣ်လီၤ. ဒီးလၢတၢ်အိၣ်လီၤတဲာ်လၢအဝံၣ်ထီၣ်အသးစီဆှံခံခီလိာ်လၢဝ့ၢ်အတၢ်သးကံၢ်ပူၤန့ၣ် အိၣ်သဃီဒီးအစိၤ 2500 ဆူတၢ်ဃၢၤလၢမုၢ်ထီၣ်တခီဒီးသဃီဒီး တၢ်စိၤ 2500 ဆူတၢ်အဃၢၤလၢမုၢ်နုာ်တခီလၢပှၤဒူၣ်တဖၣ်အဃၢၤန့ၣ် ကအိၣ်ဝဲဒီးပဒိၣ်ဖးဒိၣ်အဂီၢ်လီၤ. ဒီးတၢ်ဝံၣ်ထီၣ်အသးစီဆှံဒီးဟံၣ်လီၢ်စီဆှံန့ၣ် ကအိၣ်ဝဲလၢအသးကံၢ်ပူၤလီၤ. တၢ်အိၣ်လီၤတဲာ်လၢပှၤလံၤဝံဖိဒီးလၢဝ့ၢ်အတၢ်န့ၣ် ကအိၣ်ဝဲလၢပဒိၣ်ဖးဒိၣ်အတၢ်ဘၢၣ်စၢၤ လၢအိၣ်ဝဲလၢယူဒၤအဃၢၤဒီးဘင်ၣ်ယၤမံၤအဃၢၤဘၢၣ်စၢၤန့ၣ် ကကဲလၢပဒိၣ်ဖးဒိၣ်အတၢ်လီၤ. အဝဲယဲန့ၣ်န့ၣ် ပဒိၣ်ဖးဒိၣ်အတၢ်အဂီၢ်န့ၣ်လီၤ. ဒီးတၢ်မၤလိယဲၢ်မံၤတမံၤန့ၣ် အဝဲန့ၣ် မံၤအိၣ် ဘင်ၣ်ယၤမံၤ စူမ့ၣ်အိၣ် ယံစကၤ, မံၤအိၣ်ကၤလိာ်ကးဒူၣ်သ့ၣ် စဘူလိာ်ဒီးကးဒူၣ်ယဲန့ၣ်န့ၣ် ရ့လးနီၤဖးကီၢ်တဘ့ၣ်, အဝဲန့ၣ် အံၣ်စရ့လးဖိကဘၣ်နီၤဖးဒီးကဘၣ်ဟ့ၣ်အဝဲသ့ၣ်တဖၣ် လၢတဒူၣ်ဘၣ်တဒူၣ်စ့ၢ်ကီးန့ၣ်လီၤ. အဆၢဖိ 13 ပလၢ 19 လီၤ. ပှၤဒူၣ်လၢအိၣ်လီၤတဲာ်တဖၣ်လၢမုၢ်တြီၢ်တခီ ပၢၢ်လၢမုၢ်နံၤတခီန့ၣ် ဘင်ၣ်ယၤမံၤတဒူၣ်, လၢဘင်ၣ်ယၤမံၤအဃၢၤလၢမုၢ်တြီၢ်တခီ စူမ့ၣ်အိၣ်တဒူၣ်, ဒီးလၢစူမ့ၣ်အိၣ်ဃၢၤလၢမုၢ်တြီၢ်တခီလၢမုၢ်နံၤတခီန့ၣ် ယံစကၤတဒူၣ်, ဒီးလၢ ယံစကၤအဃၢၤန့ၣ် စဘူလိာ်တဒူၣ်, ဒီးလၢစဘူလိာ်အဃၢၤန့ၣ် ကးတဒူၣ်, ဒီးလၢကးလၢကလံၤထံးတခီဆူကလံၤထံးန့ၣ် လၢ တၤမၣ်, ပၢၢ်လၢထံအ့ၣ်လိာ်လၢကၤဒ့ၣ်အပူၤ, ပၢၢ်လၢထံမိၢ်ပှၢ်လၢပီၣ်လဲၣ်ဖးဒိၣ်အဃၢၤကအိၣ်လီၤ. ဖးတၢ်သတးဒီး အံၤမ့ၢ်ကီၢ်တဘ့ၣ်လၢသုးက့နီၤဖးအံၣ်စရ့လးဖိအဒူၣ်တဖၣ်လၢအတၢ်န့ၢ်သါအဂီၢ်ဒီး အံၤမ့ၢ်အဂီၢ်တဖၣ်လီၤ. ကစၢ်ယွၤစံးဝဲဒၣ်. အဃိသတးန့ၣ်န့ၣ်ဒီး ပှၤအံၣ်စရ့လးဖိ12ဒူၣ်အလီၢ် အဝဲသ့ၣ်တဖၣ်ကဒိးန့ၢ်ဘၣ်တၢ်အိၣ်တၢ်ဆိးတၢ်န့ၢ်သါအဂီၢ်အံၤန့ၣ်လီၤ. ဒီးမၤလိဃုမံၤတမံၤအံၤန့ၣ်န့ၣ် ထီၣ်နုာ်ထံစိးသၢပဲတြီ အခီပညီမုၢ်ထီၣ်မုၢ်နုာ် ကလံၤထံးကလံၤစိးအပဲတြီ, မုၢ်ထီၣ်မုၢ်နုာ် ကလံၤထံးကလံၤစိး ထံစိးသၢပဲတြီ အဝဲအံၤန့ၣ်န့ၣ် ယွၤအိၣ်ဖဲန့ၣ်စိၤလီၤထီလီၤ. မုၢ်ထီၣ်မုၢ်နုာ် ကလံၤထံးကလံၤစိးန့ၣ်လီၤ. အဝဲအံၤန့ၣ်န့ၣ် အဆၢဖိ 30 ပလၢ 35 လီၤ. အဝဲအံၤမ့ၢ်ဝ့ၢ်ပဲတြီတဖၣ်လၢကလံၤစိးတခီလၢအနီၣ်ထိၣ်တပိၤအစိ 4800 လီၤ. မ့ၢ်အဝဲတြီတဖၣ်အမံၤ ကဒံသိးလိာ်ပျိာ်ဒီးအံၣ်စရ့လးဒူၣ်တဖၣ်အမံၤ အဝဲန့ၣ် အဝဲပဲတြီကဲန့ၣ် အမံၤန့ၣ် ကဘၣ်ဒံသိးလိာ်အသးဒီးအံၣ်စရ့လးအဒူၣ်အပျိာ်အမံၤလီၤ. လၢကလံၤစိးတခီ ပဲတြီသၢဖျိကအိၣ်, ရူၤဘ့ၣ်အပဲတြီတဖျိ, ယူဒၤအပဲတြီ, လ့ၤဝံ ပဲတြီတခီန့ၣ် အခီပညီန့ၣ်န့ၣ် လၢတခီန့ၣ် အဝဲန့ၣ် ပဲတြီကအိၣ်သၢဘ့ၣ်န့ၣ်လီၤ. အဝဲန့ၣ်လွံၢ်ခီစရီ အဝဲန့ၣ် ပဲတြီကအိၣ်ဝဲဒၣ်12ဘ့ၣ်လီၤ. လၢမုၢ်ထီၣ်တခီန့ၣ်န့ၣ် အဝဲဘံၣ်ယၤမံၣ် ဒၣ် ဒီးစီၤယိၤသးပဲတြီတဖျိလီၤ. ကလံၤထံးတခီသၢပဲတြီန့ၣ် အဝဲ ၡူမ့အိၣ်, ယံစကၤ ဒီးစဘူလိာ်, ဒီးလၢမုၢ်နုာ်တခီန့ၣ် ပဲတြီသၢအခါန့ၣ်န့ၣ် ကးပဲတြီ, အၤၡ့ၣ်ပဲတြီ, နးတလံပဲတြီ, အဝဲ အနီၣ်ထိၣ်တပိၤ ဝးတရံးန့ၣ် မ့ၢ်အစိၤတကလး ဃိးကထိလီၤ. ဒီးမုၢ်တနံၤလံၤလံၤန့ၣ် ဝ့ၢ်မံၤမ့ၢ် ယွၤအိၣ်ဖဲန့ၣ်လီၤ. အခီပညီန့ၣ် ပတဲလၢ ဝ့ၢ်ယရူၤၡလ့ၣ်အသီ, ဝ့ၢ်ယရူၤၡလ့ၣ်အသီ, ဒီးဝ့ၢ်ဃ့စက့လးအသိးန့ၣ်န့ၣ် မ့ၢ်ဝဲဒၣ် ယွၤအဝ့ၢ် ဒီးယွၤအိၣ်ဝဲဖဲန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပၢ်စီဆှံဧၢ, ပစံးဘျုးက့ၤနၤလီၤ. ပဂဲၤလိာ် လၢဝ့ၢ်လံာ်ဝံဃ့စက့လး အတၢ်ကွဲးသ့ၣ်တဖၣ်အပူၤ, ဒီးအဝဲကီဝဲခဲလၢပကနၢ်ပၢၢ်နၢ်ဘှါလီၤ. ဘၣ်ဆၣ်က့န့ၣ် ဒ်ပနၢ်ပၢၢ် ဒီးပထံၣ်ထီၣ်ဘါအသိး ပမၤလိလီၤ. တၢ်ခဲလၢာ်န့ၣ်အိၣ်လၢ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤ, ဒီးကစၢ်ယွၤဆိၣ်ဂ့ၤပှၤ မၤအါထီၣ်ပှၤ ဒုးနၢ်ပၢၢ်ပှၤ ဒုးကူၣ်သ့ပှၤ, ဒ်သိးပသုတညဲကလီၤခူၣ်လီၤပသးတဂ့ၤ. မ့မ့ၢ်တခီန့ၣ်ဒီး ပကတူၢ်လိာ်ဒ်တဂၤဒီးတဂၤအတၢ်နၢ်ပၢၢ်အသိးဒီး ပကအါထီၣ် လၢကစၢ်ယွၤအကလုၢ်ကထါ ဒ်ကစၢ်သိၣ်လိပှၤနဲၣ်လိပှၤ ဒီးပကအိၣ်မူအါထီၣ်လၢကစၢ်ယွၤအလၤကပီၤကသ့ဒၣ်ဝဲ ဆိၣ်ဂ့ၤက့ၤပှၤကလုာ်ပှၤကညီ, ပကဒိၣ်ထီၣ်အါထီၣ်လၢတၢ်နၢ်ပၢၢ်ကစၢ်ယွၤကလုၢ် ဒူသဝီတၢ်အိၣ်ဖှိၣ်ဖိ ဟံၣ်ဖိဃီဖိ ခဝ့ၡၢၣ်ဖိလံၤ ကီၢ်ဖိလံၤ, ပဝဲပှၤကလုာ်ပှၤကညီခဲလၢာ်ခဲဆ့ သုးခိၣ်ဖိမ့ၢ်ဂ့ၤ ခရံာ်ဖိမ့ၢ်ဂ့ၤ, ကနၢ်ပၢၢ်နၢ်ဘှါလံာ်စီဆှံတၢ်မ့ၢ်တၢ်တီအါမးလီၤ. တၢ်လီၢ်တနီၤန့ၣ် မ့ၢ်တဒိးစူၢ်ဒိးဘျၢသးဘၣ်ဆၣ်က့န့ၣ် ဖးကစၢ်ယွၤကလုၢ်ကထါဒိကနၣ် စံၣ်တဲၤတဲလီၤကစၢ်ယွၤကလုၢ်ကထါသ့လီၤ. ဒီးပစံးဘျုးက့ၤနၤအသိးန့ၣ်ဒီး ပကနၢ်ပၢၢ်နၢ်ဘှါ ပကတူၢ်လိာ်ပကစၢ်သးဘိယ့ၣ်ၡူးခရံာ် ဒီးပကမူလၢခရံာ်အဂီၢ် လၢလၢပှဲၤပှဲၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်သး ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ဟံးန့ၢ်လီၤစိၤ ကဲက့ၤ